ယွၤအဘျုးအဖှိၣ်အဃိ ယဟဲဒီးမၤလိဘၣ်ယွၤကလုၢ်ကထါ ဖဲ Karen Theological Study Center ကညီယွၤဂ့ၢ်ပီညါ တၢ်မၤလိလီၢ်ခၢၣ်သးလီၤ. ဒီးလၢယတၢ်ဟဲမၤလိခံနံၣ်အတီၢ်ပူၤအံၤန့ၣ် ယမၤလိဘၣ်ယဲဒီးတၢ်အါမံၤ, ဒီးယဒိၣ်ထီၣ်ဘၣ်ယဲလၢနီၢ်သး, ဒီးတၢ်သ့ၣ်ညါနၢ်ပၢၢ်အါထီၣ်ယွၤကလုၢ်ကထါန့ၣ်လီၤ. ဒ်န့ၣ်အသိး ယသူၣ်ထီၣ်ဘၣ်ယဲစ့ၢ်ကီးတၢ်ဘၣ်ထွဲလိာ်သးဒီးသရၣ်သရၣ်မုၣ်, ဒီးပဝဲတိဖိသ့ၣ်တဖၣ်န့ၣ်လီၤ. ဒီးလၢခံနံၣ်အတီၢ်ပူၤန့ၣ် ပဝဲတနီၤန့ၣ် ပမ့ၢ်ဝဲဒၣ်ပှၤသးစၢ်, တနီၤမ့ၢ်ပှၤသးပှၢ်, ဒီးတနီၤမ့ၢ်ပှၤဆီဟံၣ်ဆီဃီ, ဒီးတနီၤမ့ၢ်ပှၤသဘျ့လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ယထံၣ်ဘၣ်ယဲဒၣ်လၢ ပဝဲတိဖိသ့ၣ်တဖၣ်န့ၣ် ပအိၣ်ဒီးသးလၢအအဲၣ်ဒိးမၤလိန့ၢ်ယွၤအကလုၢ်ကထါ, သးလၢအလူၤကျဲးစၢး ဒီးတိစၢၤမၤစၢၤလိာ်သး, ဒီးသးလၢအအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ်လီၤ. တၢ်ခဲလၢာ် ဒီးလၢခံနံၣ်အတီၢ်ပူၤလၢယမၤလိန့ၢ်ဝဲဒၣ်တၢ်အါမံၤအသါန့ၣ် တၢ်လၢယသ့ၣ်နီၣ်ထီဘိဒီးယသးပ့ၤနီၣ်အီၤတသ့ဘၣ်န့ၣ် မ့ၢ်ဝဲဒၣ် ပမိၢ်တိဖိအတၢ်ကတိၤလၢအမ့ၢ် Always do your best and God will do the rest. မၤန့ၢ်လၢအဂ့ၤကတၢၢ် ဒီးယွၤကမၤလၢပှဲၤတၢ်န့ၣ်လီၤ. အဝဲအတၢ်ကတိၤန့ၣ် ဒုးသ့ၣ်နီၣ်ထီၣ်ယၤလၢ လံာ်စီဆှံတဆၢ ဖဲအဖျါဖဲ ကလီးစဲအဆၢဒိၣ် 3 အဆၢဖိ 23, ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသုသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်လၢပှၤကညီအသိးဘၣ်တက့ၢ်. လၢတၢ်ဘျၣ်ကၠိအမူးတဘျီညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲတိဖိ ဒီးယွၤပှၤဂီၢ်မုၢ်သ့ၣ်တဖၣ်လၢပတၢ်ဖံးတၢ်မၤအပူၤတမံၤလၢ်လၢ်န့ၣ် ပကဟ့ၣ်ထီၣ်သးလၢအဂ့ၤကတၢၢ်န့ၣ်တက့ၢ်. စီၤဒၤနံးယ့လးအတၢ်အိၣ်မူဖျါဖဲ ဒၤနံးယ့လးအဆၢဒိၣ် 6 အဆၢဖိ 3 တုၤလၢ 4 လၢအဒုးနဲၣ်ပှၤလၢစီၤဒၤနံးယ့လး လၢအတၢ်ဖံးတၢ်မၤအပူၤန့ၣ် အဝဲမ့ၢ်ပှၤတဂၤလၢအမၤတၢ်လၢအဂ့ၤကတၢၢ် ဒီးဟ့ၣ်ဒီးသးလၢအဂ့ၤကတၢၢ်န့ၣ်လီၤ. ခီဖျိလၢစီၤဒၤနံးယ့လး အဝဲဟ့ၣ်လီၤအသးလၢအတၢ်မၤလၢအဂ့ၤကတၢၢ်အဃိန့ၣ် စီၤပၤပာ်ထီၣ်အီၤလၢအဘီအမုၢ် ဒီဘ့ၣ်ညါအဖီခိၣ်, ဒီးပှၤအါဂၤမ့ၢ်ဃုဝဲဒၣ်စီၤဒၤနံးယ့လးအတၢ်ကမၣ်ဘၣ်ဆၣ်ဃုဝဲတဘၣ်ဘၣ်. ခီဖျိလၢအဝဲမ့ၢ်ပှၤတဂၤလၢဟ့ၣ်လီၤအသးနီၢ်နီၢ်ဒီးမၤတၢ်လၢသးလၢအဂ့ၤကတၢၢ်အဃိန့ၣ်လီၤ. စီၤဒၤနံးယ့လးအတၢ်အိၣ်မူခါဆူညါစ့ၢ်ကီး, ဆူညါစ့ၢ်ကီးန့ၣ် စီၤပၤလၢခံတဂၤထီၣ်က့ၤစီၤပၤအလီၢ်အခါန့ၣ် အဝဲတသ့ၣ်ညါဘၣ်ဝဲဘၣ်စီၤဒၤနံးယ့လးအဂ့ၢ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢနီၢ်ပၤမုၣ်တဲဘၣ်ဝဲဒၣ် စီၤဒၤနံးယ့လးအဂ့ၢ်လၢစီၤပၤအအိၣ်အဃိန့ၣ် စီၤပၤန့ၣ် လၢခံန့ၣ် အကွၢ်ထီၣ်က့ၤတၢ်လၢ စီၤဒၤနံးယ့လးအအိၣ်န့ၣ်လီၤ. အဃိလၢပတၢ်အိၣ်မူပူၤန့ၣ် ပမ့ၢ်မၤတၢ်အိၣ်ဒီးသးလၢအဟ့ၣ်ထီၣ်တၢ်အဂ့ၤကတၢၢ် spirit of excellence န့ၣ် ပကဘၣ်တၢ်ယူးထီၣ်ထီပှၤန့ၣ်လီၤ. လၢပတၢ်အိၣ်မူပူၤန့ၣ် ပကဟ့ၣ်ထီၣ်သးလၢအဂ့ၤကတၢၢ် ကသ့ဒ်လဲၣ်န့ၣ် တၢ်တၢတမံၤန့ၣ် မ့ၢ်ဝဲ ဒ်နဆှၢပှၤဂၤမၤနၤအသိးန့ၣ် မၤအီၤဒ်န့ၣ်အသိးတက့ၢ်. Do to others as you want them do to you. မးသဲအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. စီၤယိၤသးဖိအတၢ်အိၣ်မူစ့ၢ်ကီး အဝဲမ့ၢ်ပှၤတဂၤလၢဟ့ၣ်လီၤအသးအဂ့ၤကတၢၢ်စ့ၢ်ကီးန့ၣ်လီၤ. ဖဲလၢအဝဲမၤတၢ်လၢစီၤပီတဖၣ်အနိၣ်ပူၤအခါန့ၣ် အဝဲမၤဝဲဒ်သိးဒီး အနိၣ်အတၢ်ဖံးတၢ်မၤဒၣ်ဝဲအသိး, ဒီးဖဲလၢအဝဲမၤတၢ်လၢဃိာ်ပူၤအခါန့ၣ် အဝဲမၤဒ်သိးအဝဲမ့ၢ်ဝဲဒၣ်ဃိာ်အနီၢ်ကစၢ်ဒၣ်ဝဲအသိး, ဒီးဖဲလၢအဝဲမၤတၢ်လၢစီၤပၤအဂီၢ်အခါန့ၣ် အဝဲမၤတၢ်ဒ်သိးဒီးအမ့ၢ်စီၤပၤတဂၤအသိးန့ၣ်လီၤ. အဃိသတးန့ၣ် ဖဲလၢပတၢ်အိၣ်ဖှိၣ်ပူၤပမ့ၢ်မၤတၢ်န့ၣ် မ်ပကမၤတၢ်ဒ်သိးဒီးပမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်တဂၤအသိး, ဒီးပမ့ၢ်လဲၤမၤတၢ်လၢ company အပူၤန့ၣ် ပကမၤအီၤဒ်သိးဒီးပမ့ၢ်ဝဲဒၣ် company owner တဂၤအသိးန့ၣ်တက့ၢ်. Charles Dickens စံးဝဲဒၣ် No one is useless in this world who lightens the burdens of another. လၢဟီၣ်ခိၣ်အံၤန့ၣ် ပှၤလၢအမၤပှံပှၤဂၤအတၢ်ဝံဃၢကိးဂၤဒဲးန့ၣ် မ့ၢ်တၢ်အိၣ်မူလၢအကဲဘျုးကဲဖှိၣ်န့ၣ်လီၤ. ဒီးတၢ်ခံမံၤတမံၤန့ၣ် မ့ၢ်ဝဲမၤတုၤအကတၢၢ်, do it till the end. ပဝဲကိးဂၤ မ်ပကမၤတၢ်လၢအဂ့ၤကတၢၢ် ဒီးတုၤအကတၢၢ်တုၤလၢပနၢ်ဟူဘၣ်, ဒ်မးသဲအဆၢဒိၣ် 25 အဆၢဖိ 23 စံးဘၣ်ပှၤလၢ ဘၣ်လံ, ကုၢ်လၢအဂ့ၤ ဒီးအကလုၢ်တီဧၢ, လဲၤနုာ်ဆူနကစၢ်အတၢ်သးခုအပူၤတက့ၢ်. အဃိ အဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲစိဖိ Class of 2025 သ့ၣ်တဖၣ်လၢ ပဖျိက့ထီၣ်ဝံၤန့ၣ် ပက့ၤဒီးပတၢ်ဖံးတၢ်မၤဝံၤဝဲတမ့ၢ်ဘၣ်. မ့မ့ၢ်တခီန့ၣ် လၢပတၢ်ဖံးတၢ်မၤလၢတၢ်အိၣ်ဖှိၣ်ပူၤန့ၣ် ပကမၤလၢအဂ့ၤကတၢၢ် ဒ်စီၤဒၤနံးယ့လးဒီးစီၤယိၤသးအသိးန့ၣ်တက့ၢ်. ဒီးပကအိၣ်ဒီး သးလၢအဟ့ၣ်ထီၣ်တၢ်အဂ့ၤကတၢၢ်လၢအမ့ၢ်ဝဲဒၣ် spirit of excellence န့ၣ်တက့ၢ်. ပမ့ၢ်မၤဝဲဒ်န့ၣ်အသိးဒီး ကစၢ်ယွၤကယူးထီၣ်ထီပှၤ ဒ်ကစၢ်ယွၤယူးထီၣ်ထီဝဲဒၣ် စီၤဒၤနံးယ့လး ဒီးစီၤယိၤသးအပူၤန့ၣ်လီၤ. ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢယမၤလိန့ၢ် ဒီးမ့ၢ်တၢ်လၢအထိၣ်ဟူးထိၣ်ဂဲၤယသး လၢယကမၤတၢ်တမံၤလၢ်လၢ်န့ၣ် ယကမၤအီၤ လၢတၢ်လၢတၢ်ပှဲၤ ဒီးတၢ်လၢတၢ်ထီၣ်ဘးအပူၤန့ၣ် မ့ၢ်တၢ်လၢယမၤလိန့ၢ် ဒီးမ့ၢ်ယတၢ်ပာ်ဖျါလၢဆၢကတီၢ်အံၤန့ၣ်လီၤ. လၢခံကတၢၢ်န့ၣ် ပဝဲကိးဂၤဒဲးန့ၣ် ပကသ့ၣ်နီၣ်ထီၣ်လၢ To always do your best and God will do the rest. မၤန့ၢ်လၢအဂ့ၤကတၢၢ် ဒီးယွၤကမၤလၢပှဲၤတၢ်န့ၣ်လီၤ. Excellence is never an accident. It is always the result of high intention, sincere effort, and intelligent execution. It represents the wise choice of many alternate choice, not chance. Determine your destiny. ပှၤကူၣ်ဘၣ်ကူၣ်သ့ Aristotle စံးဝဲဒၣ် တၢ်အလၢအပှဲၤ မ့တမ့ၢ်တၢ်မၤအဂ့ၤကတၢၢ်န့ၣ် တမ့ၢ်ဘၣ်တၢ်ဘၣ်ဆိၣ်ဘၣ်တီၢ်ဘၣ်. ထီဘိဒီးတၢ်ပာ်သးလၢလၢပှဲၤပှဲၤ, တၢ်မၤအီၤလၢတၢ်သူၣ်ကဆှီသးကဆှီ, ဒီးလၢတၢ်ကူၣ်တၢ်ဆးအပူၤန့ၣ်လီၤ. ဒ်န့ၣ်အသိး မ့ၢ်စ့ၢ်ကီးတၢ်ဃုထၢန့ၢ်တၢ်အဂ့ၤကတၢၢ်လၢတၢ်ကူၣ်တၢ်ဆးအပူၤ, ဖဲတၢ်ဂ့ၤအါမးအိၣ်ထီၣ်အခါန့ၣ်လီၤ. မ့ၢ်တၢ်ဃုထၢလီၤ, တမ့ၢ်တၢ်ခွဲးတၢ်ယာ်ဘၣ်. ဒီးမ့ၢ်တၢ်ပာ်ဖျါထီၣ်နတၢ်မ့ၢ်တၢ်န့ၣ်လီၤ. အဃိ ပစံးသ့လၢပှၤတဂၤလၢအမၤတၢ်လၢတုၤအကတၢၢ်လၢတၢ်မ့ၢ်တၢ်တီအပူၤန့ၣ် ကစၢ်ကစံးဘၣ်အီၤ ဘၣ်လံ ကုၢ်လၢအဂ့ၤဧၢ, well done တၢ်ဘျုးဒိၣ်မးလီၤ.